နံၤလၢအဂ့ၤကိးဂၤဒဲးလီၤ. မ့ၢ်လၢကစၢ်ယွၤအဘျုးအဖှိၣ်အသးတတူၢ်ဘၣ်ပှၤဒီး ပတတုၤလၢတၢ်ဟးဂီၤနီတဂၤဘၣ်. ဒီးပအိၣ်မူဒံး, ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးတၢ်ခွဲးတၢ်ယာ်မ့ၢ်တအိၣ်ဘၣ်လၢပဘူၣ်သကိးဘါသကိးဘၣ်ကစၢ်ယွၤ လၢတၢ်လုၢ်ဟံၣ်လၢမဲာ်သကိးမဲာ်ဘၣ်ဆၣ်သနာ်မ့ၢ်က့ၤန့ၣ်, ကစၢ်ယွၤအိးဟူးထီၣ်န့ၢ်ပှၤတၢ်ဆိၣ်ဂ့ၤအကျဲ လၢပကထံၣ်လီၤဘၣ်ပသးလၢကလံၤကျါ, ဒီးပကဟံးန့ၢ်သကိးတၢ်ဂံၢ်တၢ်ဘါ ကစၢ်ယွၤအကလုၢ်ကထါသ့ၣ်တဖၣ်အဃိဒီး ပစံးက့ၤကစၢ်ယွၤအတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤ ပှၤဂီၢ်မုၢ်သ့ၣ်တဖၣ်လၢ ဒိကနၣ်ဒီးဟ့ၣ်ဆၢကတီၢ်လၢမုၢ်တနံၤအံၤအဃိစ့ၢ်ကီးန့ၣ်လီၤ. လၢမုၢ်တနံၤအံၤအဂီၢ်န့ၣ် ပကဟံးန့ၢ်သကိးတၢ်ဂံၢ်တၢ်ဘါ, သးအတၢ်ဂံၢ်တၢ်ဘါ ခီဖျိလၢတၢ်ဂ့ၢ်ခိၣ်တီစံးဝဲဒၣ်, ကတဲာ်ကတီၤနသး ဒ်သိးနကသဂၢၢ်နကစၢ်, ကတဲာ်ကတီၤနသး ဒ်သိးနကသဂၢၢ်နကစၢ်. ပာ်ထွဲဒီးတၢ်ဂ့ၢ်အဝဲအံၤန့ၣ် အိၣ်သူၣ်လီၤအသးလၢ သန့ၤထီၣ်အသးလၢ လံာ်အၤမိၣ်အဆၢဒိၣ် 4 အဆၢဖိ 12, မၤသးဒ်န့ၣ်ဒီး ယကမၤနၤဒ်အံၤ, အံၣ်စရ့လးဧၢ, မ့ၢ်ယကမၤနၤဒ်အံၤဒီး ကတဲာ်ကတီၤနသးဒ်သိးနကသဂၢၢ်နကစၢ်တက့ၢ်. ဘၣ်မနုၤဃိလၢ ကစၢ်ယွၤတဲပှၤအံၣ်စရ့လးဖိတဖၣ်ဒ်အံၤလဲၣ်. လံာ်စီဆှံပူၤပာ်ဖျါထီၣ်ဝဲဒၣ်လၢ လၢပှၤကလုာ်ဒူၣ်လၢဟီၣ်ခိၣ်ချၢခဲလၢာ်အကျါန့ၣ် ယသ့ၣ်ညါထဲသုဧိၤန့ၣ်လီၤ တဲဝဲဒၣ်. ဖဲအံၤန့ၣ် ပာ်ဖျါထီၣ်ဝဲဒၣ် ယသ့ၣ်ညါ, တၢ်ကတိၤသ့ၣ်ညါဝဲအခီပညီန့ၣ် ပာ်ဖျါထီၣ်ဝဲဒၣ်လၢ ယဃုထၢတ့ၢ်, ယဃုထၢတ့ၢ်စ့ၢ်ကီးန့ၣ်လီၤ. မ့ၢ်ပသ့ၣ်ညါအသိးလီၤ, ပှၤအံၣ်စရ့လးဖိမ့ၢ်ယွၤအပှၤဃုထၢတဖုလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အသိးအကျါလီၤ. ဖဲပကွၢ်က့ၤ ပမ့ၢ်ပှၤကညီ ဒီးပထံတလီၢ်ကီၢ်တဘ့ၣ်အံၤအပူၤန့ၣ် ပမ့ၢ်ကွၢ်က့ၤန့ၣ် ပှၤတူၢ်ဒိၣ်ကီၢ်ဒိၣ်အဖိအလံၤသ့ၣ်တဖၣ်န့ၣ် မ့ၢ်မၤကမၣ်တၢ်, ပမ့ၢ်ထံၣ်ဘၣ်အမိၢ်လံမိၢ်ပှၢ်ဘၣ်ဆၣ်သနာ်မ့ၢ်က့ၤန့ၣ် ပှၤတဟံးန့ၢ်အဝဲသ့ၣ် action ဘၣ်, ပှၤဟံးန့ၢ်အဝဲသ့ၣ် action စ့ၢ်ကီးတပူၤဘၣ်. အဝဲအံၤပှၤကညီအန့ဆၢၣ်, ဘၣ်ဆၣ်ဒီးဖဲအံၤန့ၣ် ကစၢ်ယွၤခီန့ၣ် တမ့ၢ်ဒ်န့ၣ်ဘၣ်. အဝဲအန့ဆၢၣ်တခီန့ၣ် မ့ၢ်ကစၢ်လၢအစီအဆှံ, ဒီးအဖိအလံၤသ့ၣ်တဖၣ်လၢအဝဲဃုထၢဝဲန့ၣ် လီၤကီဝဲစ့ၢ်ကီးလၢကစီဆှံလီၤ. ဒီးစံးဝဲဒၣ်, ပှၤခံဂၤအသးမ့ၢ်တဒ်သိးဘၣ်ဒီး ကလဲၤတၢ်တပူၤဃီသ့စ့ၢ်ကီးဧါ. ပှၤခံဂၤအသးမ့ၢ်တဒ်သိးဘၣ်ဒီး ကလဲၤတၢ်တပူၤဃီသ့စ့ၢ်ကီးဧါ. အဃိဒီးကစၢ်မ့ၢ်ကဒ်အမ့ၢ်ကစၢ်လၢအစီဆှံတဂၤအသိးန့ၣ်ဒီး အဝဲအဲၣ်ဒိးလၢအဖိအလံၤသ့ၣ်တဖၣ်ကစီဆှံဝဲ, အဃိဒီးကစၢ်ယွၤစံးဝဲဒၣ်, ယကအိၣ်သကိးသုလၢသုတၢ်အၢခဲလၢာ်အဃိလီၤ. ယကအိၣ်သကိးသုလၢသုတၢ်အၢခဲလၢာ်အဃိလီၤ. အဝဲသ့ၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်အၢသ့ၣ်တဖၣ် မ့ၢ်မနုၤလဲၣ်. ပမ့ၢ်ကွၢ်က့ၤလံာ်စီဆှံန့ၣ် ဖဲလံာ်အၤမိၣ်အပူၤဝံၤ ပကထံၣ်ဘၣ်စ့ၢ်ကီးလၢ တၢ်တမံၤန့ၣ် အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢကူၣ်ကၤဖံးမၤတၢ်လၢတၢ်တတီတလိၤ ဒီးကူၣ်ကၤဖံးမၤတၢ်လၢ တၢ်ဂုာ်ဆူၣ်ပျီဆူၣ်အပူၤ, တၢ်စုဆူၣ်ကီၢ်တကးအပူၤ, ဒီးတၢ်ဂ့ၢ်ခံမံၤတမံၤလၢပှၤအံၣ်စရ့လးဖိသ့ၣ်တဖၣ်မၤဝဲန့ၣ် မၤနးမၤဖှီၣ်ပှၤဖှီၣ်ဖိယာ်ဖိ, ဆီၣ်ဘံၣ်ဆီၣ်ဘၢပှၤဖှီၣ်ဖိယာ်ဖိ, ဟံးန့ၢ်ဆူၣ်ပှၤဖှီၣ်ဖိယာ်ဖိတဖၣ်အတၢ်, ဒီးသၢမံၤတမံၤန့ၣ် ပကထံၣ်ဘၣ်လၢအဝဲသ့ၣ်တၢ်ဂုာ်ဆူၣ်ပျီဆူၣ်အပူၤန့ၣ် ပာ်တၢ်ဆံဆဲၣ်ပူတပူ, ဟဲစိာ်ဆူယွၤဂီၤထံးမဲာ်ညါ ဒီးလုၢ်ထီၣ်တၢ်စံးထီၣ်ပတြၢၤလီၤ. တၢ်လုၢ်စံးထီၣ်ပတြၢၤန့ၣ် အဝဲသ့ၣ်ပာ်ဖျါဝဲဒၣ်ဒ်သိးဒီး အဝဲသ့ၣ်မ့ၢ်ပှၤလၢအအဲၣ်ကစၢ်ယွၤ, ဒီးအဝဲသ့ၣ်မ့ၢ်ပှၤလၢအပာ်ဒိၣ်ပာ်ကဲယွၤ အဲၣ်ဒိးပာ်ဖျါထီၣ်ဝဲဒ်န့ၣ်, တၢ်သ့ၣ်တဖၣ်န့ၣ် မ့ၢ်တၢ်သးဘၣ်အၢလၢကစၢ်ယွၤမဲာ်ညါ ကစၢ်ယွၤတဘၣ်သးဘၣ်. လၢတၢ်န့ၣ်အဃိဒီးကစၢ်ယွၤကစံၣ်ညီၣ်အဝဲသ့ၣ်, ဘၣ်ဆၣ်ဒီးကစၢ်ယွၤစံးဝဲဒၣ် ယွၤမ့ၢ်တလီၣ်ဖျါထီၣ်အတၢ်ကူၣ်တၢ်ဖးလၢဝံတဖၣ်ဘၣ်ဒီး, မ့ၢ်မးယွၤတမၤတၢ်နီတမံၤဘၣ်. မ့ၢ်မးယွၤတမၤတၢ်နီတမံၤဘၣ်. ယွၤတမၤကြီတၢ်ဘၣ်. အဝဲဒုးပလီၢ်ပှၤအဖိအလံၤသ့ၣ်တဖၣ်, ဒုးပလီၢ်ဝဲဒ်လဲၣ်. တၢ်အီၣ်တၢ်အီသ့ၣ်တဖၣ်ကၤထီၣ်ဝဲ, တၢ်ဃံတၢ်စ့ၤသ့ၣ်တဖၣ်အိၣ်ထီၣ်ဝဲ, ဒီးတၢ်ကိၢ်ဆူၣ် ယွၤတဟ့ၣ်တၢ်စုဘၣ်. ဒ်သိးနကအိၣ်ဘၣ်ထံအဂီၢ်န့ၣ် နကဘၣ်အိၣ်လၢဝ့ၢ်တဖျၢၣ်ဒီး နဘၣ်လဲၤဆူဝ့ၢ်အဂၤတဖျၢၣ်, နတအိၣ်ဘၣ်ထံဘၣ်, မ့ၢ်လၢယွၤတဟ့ၣ်တၢ်စုအဃိသတး. ဘၣ်ဆၣ်သနာ်မ့ၢ်က့ၤန့ၣ် ကစၢ်စံးဝဲဒၣ် ဝံတဲဖျါထီၣ်ဝဲဒၣ်လၢ ကစၢ်ကတိၤတၢ်တီသုဘၣ်ဆၣ်သနာ်မ့ၢ်က့ၤန့ၣ် သုတဃၣ်ကီၤက့ၤသုသးဆူယွၤအဂီၤထံးဘၣ်. လၢတၢ်ဝဲန့ၣ်အဃိဒီး က ကတဲာ်ကတီၤနသးဒ်သိးနကသဂၢၢ်နကစၢ်, ဝံတဲဝဲသ့ၣ်တဖၣ်. အဃိဒီးပာ်ဖျါထီၣ်ဝဲလၢ တၢ်ဝံအတၢ်ကတိၤတခါအံၤန့ၣ် မုၢ်မဆါတနံၤအံၤ ကတိၤတၢ်စ့ၢ်ကီးဒီးပှၤလၢ ပဘၣ်ကတဲာ်ကတီၤပသး ဒ်သိးပကသဂၢၢ်ပကစၢ်အဂီၢ်စ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ် ယပလၢၢ်ဘၣ်လၢ တၢ်ဆူးတၢ်ဆါတမံၤ ပမ့ၢ်သံကွၢ်ပမိၢ်ပပၢ်လၢပျၢၤန့ၣ် သုလဲၤခီဖျိဖုဧါန့ၣ် အဝဲသ့ၣ်ကတဲပှၤလၢ တလဲၤခီဖျိဖုဘၣ် တၢ်ဆါဒ်အံၤ, တလဲၤခီဖျိဖုဘၣ်အဃိသတးဒီးန့ၣ် အဝဲသ့ၣ်ကတဲဝဲဒၣ် အခဲအံၤမးပၢၢ်ထီၣ်လီၤ. အဃိဒီးတၢ်သ့ၣ်တဖၣ်အံၤန့ၣ် မ့ၢ်တၢ်သ့ၣ်တဖၣ်လၢအကတိၤတၢ်ဒီးပှၤလီၤ. လၢယကွၢ်လီၤက့ၤ ဖဲခဲအံၤတၢ်ဆူးတၢ်ဆါအကတီၢ်ဝဲအံၤ ပကွၢ်လီၤက့ၤဒီးတၢ်မၤဘၣ်ယသးဒ်သိးဒီး ပတုၤလၢစီၤနိအၤအစိၤလၢကစၢ်ခရံာ်တဲပှၤန့ၣ်လီၤ. ပှၤကညီသ့ၣ်တဖၣ်, ပှၤကူပှၤကညီသ့ၣ်တဖၣ် အိၣ်မုာ်အိၣ်ခုၣ် အီၣ်ဝံၣ်အီၣ်ဘဲ, ဒီးပဘျုးလီၤပသးလၢတၢ်ကလုာ်ကလၢသ့ၣ်တဖၣ်, ဒီးပဟ့ၣ်လီၤပသးလၢတၢ်ကလုာ်ကလၢအဆၢကတီၢ်အါမးစ့ၢ်ကီးန့ၣ်လီၤ. ပတဃၣ်ကွၢ်က့ၤပသးဆူကစၢ်ယွၤအဂီၢ်ထံမဲာ်ညါဘၣ်, ပတဟ့ၣ်ပဆၢကတီၢ်လၢကစၢ်ယွၤအဂီၢ်စ့ၢ်ကီးဘၣ်. မုၢ်နံၤလၢကဟဲသ့ၣ်တဖၣ်သ့ၣ် တၢ်ဆူးတၢ်ဆါဝံၤအမဲာ်ညါန့ၣ် အါန့ၢ်အန့ၣ်ဝဲအံၤန့ၣ် အိၣ်ခိးဘၣ်ပကျဲအါမးစ့ၢ်ကီးန့ၣ်လီၤ. ပကလဲၤခီဖျိပဝဲဒ်လဲၣ်. တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, တၢ်လၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဂ့ၤ, လံာ်စီဆှံပာ်ဖျါထီၣ်ဝဲဒၣ်လၢ မုၢ်နံၤခံကတၢၢ်တၢ်ကမၤအသးလၢ လံာ်မးသဲအဆၢဒိၣ် 24 အပူၤန့ၣ် ပကထံၣ်ဘၣ်စ့ၢ်ကီးလီၤ. တၢ်သ့ၣ်တဖၣ်အံၤ ပပလၢၢ်ဘၣ်, ပသ့ၣ်ညါပဝဲဒၣ်လၢပလဲၤခီဖျိဘၣ်တၢ်လီၤ. အဃိဒီး လၢတၢ်သ့ၣ်တဖၣ်အကျါ ယအဲၣ်ဒိးပာ်ဖျါထီၣ်စ့ၢ်ကီး လံာ်တၢ်လီၣ်ဖျါအဆၢဒိၣ် 16 အတၢ်ပာ်ဖျါစ့ၢ်ကီးန့ၣ်လီၤ. ကစၢ်ယွၤကမၢလီၤဝဲဒၣ်အကလူးနွံဂၤ လၢကလူလီၤဂာ်လီၤလီခီနွံဖျၢၣ်စ့ၢ်ကီးန့ၣ်လီၤ. ပကဆိကမိၣ်ကွၢ်က့ၤတၢ်သ့ၣ်တဖၣ်အံၤအဂ့ၢ်အကျိၤတစဲးဖိ, လီခီတၢတဖျၢၣ်န့ၣ် ကဂာ်လီၤဝဲလၢ ဟီၣ်ခိၣ်ချၢ တၢ်ဆါအုၣ်လီၤတလဲး ကလီၤဘၣ်လၢပှၤကညီလၢအိၣ်ဒီးတၢ်ဒူတၢ်ဃိၤသ့ၣ်တဖၣ်အလိၤ, ဒီးပှၤဘါထီၣ်အဂီၤတဖၣ်အလိၤ, တၢ်ဆါအုၣ်လီၤတလဲးန့ၣ် ကလီၤဘၣ်လၢပှၤလၢအအိၣ်ဒီးတၢ်ဒူတၢ်ဃိၤအပနီၣ်တဖၣ်အလိၤ, ဒီးပှၤဘါထီၣ်အဂီၤတဖၣ်အလိၤလီၤ. လီခီခံဖျၢၣ်တဖျၢၣ်န့ၣ် ကလီၤဘၣ်လၢပီၣ်လဲၣ်ပူၤ, ဒီးပီၣ်လဲၣ်အထံသ့ၣ်တဖၣ်ကလီၤဂာ်ဒီးပှၤသွံၣ်အထံ, ဒီးတၢ်သးလၢအိၣ်လၢပီၣ်လဲၣ်ပူၤခဲလၢာ်န့ၣ် ကသံဝဲဒၣ်, ဒီးလီခီသၢဖျၢၣ်တဖျၢၣ်န့ၣ် ကလီၤဘၣ်လၢ ထံကျိဒီးထံတီၢ်ပၢၢ်, ဒီးတၢ်ထံတီၢ်ပၢၢ်တဖၣ်အဖီခိၣ်, ဒီးထံသ့ၣ်တဖၣ်အံၤန့ၣ် ကကဲထီၣ်ဒ်တၢ်သွံၣ်, ဘၣ်မနုၤဃိလဲၣ်အသိးဒီး မ့ၢ်လၢပဂၢ်လီၤဘၣ် ပှၤစီဆှံတဖၣ်အသွံၣ်, ဒီးဝံတဖၣ်အသွံၣ်အဃိသတးဒီးန့ၣ် ပကအီဘၣ်တၢ်သွံၣ်အထံလီၤ. ပကြၢးဘၣ်ဒီးတၢ်အံၤလီၤ. လံာ်စီဆှံပာ်ဖျါထီၣ်ဝဲဒၣ်, ဒီးလီခီလွံၢ်ဖျၢၣ်တဖျၢၣ်န့ၣ် ပာ်ဖျါထီၣ်ဝဲဒၣ်လၢ ကလူလီၤလၢမုၢ်အလိၤ, ဒီးမုၢ်န့ၣ်ကကိၢ်ဃိာ်ပှၤကညီလၢမ့ၣ်အူ, ပှၤကညီကဘၣ်တၢ်ကိၢ်ဃိာ်လၢတၢ်ကိၢ်ဖးဒိၣ်လီၤ. လၢတၢ်ကိၢ်, လၢပှၤကညီအတၢ်လဲၤခီဖျိအံၤအဃိန့ၣ်ဒီး ပှၤကညီကဒုးဒွဲၣ်ယွၤအမံၤလီၤ. လီခီယဲၢ်ဖျၢၣ်တဖျၢၣ်န့ၣ် ကလူလီၤဝဲလၢတၢ်ဒူတၢ်ဃိၤအလီၢ်ပစိာ်အဖီခိၣ်, ဒီးအဘီအမုၢ်ကခံးလီၤဝဲ, ကဘၣ်နးဘၣ်ဖှီၣ်, ဒီးတၢ်ဆါအုၣ်လီၤတလဲးကဘၣ်ပှၤလီၤ. လီခီဃုဖျၢၣ်တဖျၢၣ်န့ၣ် ပာ်ဖျါထီၣ်ဝဲဒၣ်လၢ ကလူလီၤဝဲလၢထံကျိဖရၤသၣ်အဖီခိၣ်, ဒီးထံကျိသ့ၣ်တဖၣ်ထံတဖၣ်ကလီၤသံဝဲ, ဒီးတၢ်သးတကဆှီဘၣ်သၢဒုလၢအလီၤဂာ်ဒီးဒ့ၣ်အံၤ ကဟဲထီၣ်လၢပယိၤအကီၢ်ပူၤ, ဒီးတၢ်ဒူတၢ်တဝၢအကီၢ်ပူၤ, တၢ်ဒူတၢ်ဃိၤအကီၢ်ပူၤ, ဒီးဝံအဘျၣ်အကီၢ်ပူၤ, အဝဲသ့ၣ်တဖၣ်န့ၣ် အိၣ်ဒီးတၢ်နာ်အသး ဒီးကမၤတၢ်လီၤလးတဖၣ်အါမးစ့ၢ်ကီးန့ၣ်လီၤ. ဒီးလီခီနွံဖျၢၣ်တဖျၢၣ်န့ၣ် ကဂၢ်လီၤဝဲဒၣ်လၢတၢ်ဖးဖီ, ဒီးတၢ်အကလုၢ်ကသီၣ်ထီၣ်လၢတၢ်လုၢ်ဟံၣ် ဒီးတၢ်အလီၢ်ပစိာ်အဖီခိၣ် ကအိၣ်ဒီးလီဝၢ်ဒံအသီၣ်တဖၣ်, ဒီးကဟီၣ်ခိၣ်ကဟူးဝးဆှဲဆှိ, ဒီးလၢပှၤကညီအိၣ်လၢဟီၣ်ခိၣ်ကဲထီၣ်လံၤလံၤန့ၣ် တၢ်ဟူးဝးထဲသိးအံၤန့ၣ် တလဲၤခီဖျိဘၣ်နီတဘျီဘၣ် စဲဒၣ် အဝဲအံၤန့ၣ် လၢကစၢ်ယွၤအမုၢ်တနံၤန့ၣ် တၢ်လၢပကဘၣ်လဲၤခီဖျိတဖၣ်, ဒီးပလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ပမ့ၢ်ကွၢ်ထံန့ၣ် တၢ်သ့ၣ်တဖၣ်ပကလဲၤခီဖျိတ့ၢ်လံ. အဃိဒီးမုၢ်နံၤလၢကဟဲလၢပမဲာ်ညါန့ၣ် တၢ်အနးန့ၢ်အဝဲန့ၣ် အါန့ၢ်အဝဲန့ၣ် အိၣ်သဂၢၢ်ပသး အိၣ်သဂၢၢ်ပကျဲ, ပကလဲၤခီဖျိအီၤဒ်လဲၣ်, ပကသဂၢၢ်ပကစၢ်အမုၢ်နံၤအဂီၢ်န့ၣ် ပကသဂၢၢ်အီၤဒ်လဲၣ်, တၢ်သံကွၢ်အိၣ်ထီၣ်ဝဲဒၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပကသဂၢၢ်အီၤဒ်လဲၣ်, ဒ်ပကသဂၢၢ်အီၤအဂီၢ်န့ၣ် တၢ်လၢပကဘၣ်ကတဲာ်ကတီၤသးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပကတဲာ်ကတီၤပသးလၢကျဲဒ်လဲၣ်, ပကမၤလိထဲတၢ်ဂ့ၢ်ဖိသၢဘီစ့ၢ်ကီးန့ၣ်လီၤ. တၢတဘီန့ၣ် ပကအိၣ်ကတဲာ်ကတီၤသး ခီဖျိတၢ်ဖးလံာ်စီဆှံလီၤ. ဖဲပတဲတၢ်ဖးလံာ်စီဆှံန့ၣ် ပသ့ၣ်ညါကိးဒံနီၢ်ဂၤဒဲးလီၤ. ပဝဲကိးဒံနီၢ်ဂၤဒဲးန့ၣ် ပဖးပဝဲလံာ်စီဆှံလီၤ. ဘၣ်ဆၣ်ဒီး ပဝဲပကအိၣ်ဝဲတနီၤနီၤ ပတဖး ပကဖးဖှူလံာ်စီဆှံလီၤ. ဖဲနဖးလံာ်စီဆှံသီသီခါန့ၣ် နကလီၤဂာ်ဒီး ပှၤမဲာ်ဘျီၣ်လၢအထံၣ်လိာ်သးဒီးကစၢ်ခရံာ်တၢတဘျီ တဲဒၣ် ကစၢ်ခရံာ်မၤဘျါအီၤသီသီန့ၣ် ကစၢ်ခရံာ်သံကွၢ်အီၤ, နထံၣ်တၢ်မနုၤလဲၣ်. ဒီးအဝဲဒၣ်စံးဝဲဒၣ်, ယထံၣ်ပှၤကညီတဖၣ်လဲၤတၢ်ဒ်သ့ၣ်လဲၤတၢ်အသိးလီၤ. အဝဲထံၣ်တၢ်တဖျါဆှံဘၣ်. အဝဲထံၣ်တၢ်တဂ့ၤတကဲဆီဘၣ်. ထံၣ်တၢ်လ့ၤလ့ၤဝီၤဝီၤလီၤ. ဘၣ်ဆၣ်ဒီးကစၢ်ခရံာ်မၤဘျါက့ၤအီၤခံဘျီတဘျီန့ၣ် အဝဲတဲဒၣ်, ကစၢ်ခရံာ်သံကွၢ် နထံၣ်တၢ်မနုၤလဲၣ်. ယထံၣ်ပှၤကညီသ့ၣ်တဖၣ်ဆှံဆှံလီၤ. ဒ်န့ၣ်အသိးလီၤ. ပဖးလံာ်စီဆှံအသီခိၣ်တဘျီန့ၣ် ကကဲထီၣ်တၢ်ကီတၢ်ခဲ ဘၣ်မနုၤအဃိလဲၣ်, လၢပတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အိၣ်တ့ၢ်ဃာ်လၢပခိၣ်နူာ်အပူၤ, ပမဲာ်တၢ်ထံၣ်သ့ၣ်တဖၣ် ပတၢ်လဲၤခီဖျိသ့ၣ်တဖၣ် ဖဲအလုၢ်အဘၢပှၤအဆၢကတီၢ်န့ၣ် ပကထံၣ်ယွၤအကလုၢ်ကထါဒ်တၢ်မ့ၢ်တၢ်တီအဂီၢ်န့ၣ် ကကီဝဲ, ဘၣ်ဆၣ်ဒီး သးလီၤဆံးအလီၢ်တအိၣ်ဘၣ်. ပကဘၣ်ဆဲးဖး, ပကမ့ၢ်ဖးအီၤအဘျီဘၣ်အဘျီ အဘျီဘၣ်အဘျီန့ၣ်ဒီး ပကထံၣ်ယွၤဆှံဆှံစ့ၢ်ကီးန့ၣ်လီၤ. လံာ်စီဆှံလံာ်ယိၤဟၣ်အဆၢဒိၣ် 5, 39 စံးဝဲဒၣ်, သုဃုကွၢ်ထံတၢ်ကွဲးအသးသ့ၣ်တဖၣ်လၢတၢ်အုၣ်က့ၤခီၣ်က့ၤအဂီၢ်လီၤ. ဘၣ်ဆၣ်ဒီးတၢ်အဝဲအံၤန့ၣ် မ့ၢ်တၢ်အုၣ်သးလၢယဂ့ၢ်ယကျိၤလီၤ. လံာ်စီဆှံမ့ၢ် လံာ်စီဆှံတဘ့ၣ်လၢအအုၣ်အသးလၢကစၢ်ခရံာ်အဂ့ၢ်န့ၣ် ပသ့ၣ်ညါကိးဒံနီၢ်ဂၤဒဲးလီၤ. ဖဲပဖးလံာ်စီဆှံအါထီၣ်အါထီၣ်န့ၣ် ပကြၢးအိၣ်မူဒ်လဲၣ်န့ၣ် 2 ပ့းတရူးအဆၢဒိၣ် 1 အဆၢဖိ 4 ဒီးဆူမဲာ်ညါန့ၣ် ပမ့ၢ်ဖးကွၢ်န့ၣ် ပကထံၣ်ဘၣ်လၢ ကဒိးန့ၢ်ဘၣ်တၢ်အလုၢ်အလၢ်ဘၣ်ဃးဒီးယွၤန့ၣ်လီၤ. တၢ်အလုၢ်အလၢ်ဘၣ်ဃးဒီးယွၤန့ၣ်မ့ၢ်တၢ်မနုၤလဲၣ်. ပကအိၣ်ဒီးတၢ်နာ်လီၤ. လၢတၢ်နာ်အဖီခိၣ်န့ၣ် ပကပာ်ဖှိၣ်ထီၣ်တၢ်ဂ့ၤတၢ်ဝါလီၤ. လၢတၢ်ဂ့ၤတၢ်ဝါအဖီခိၣ်န့ၣ် တၢ်သ့ၣ်ညါ, လၢတၢ်သ့ၣ်ညါအဖီခိၣ်န့ၣ် တၢ်ကိးပသး, လၢတၢ်ကိးသးအဖီခိၣ်န့ၣ် တၢ်ဝံသးစူၤ, လၢတၢ်ဝံသးစူၤအဖီခိၣ်န့ၣ် တၢ်ယူးယီၣ်ယွၤ, လၢတၢ်ယူးယီၣ်ယွၤအဖီခိၣ်န့ၣ် တၢ်အဲၣ်ပုၢ်အဲၣ်ဝဲၢ်, လၢတၢ်အဲၣ်ပုၢ်အဲၣ်ဝဲၢ်အဖီခိၣ်န့ၣ် တၢ်အဲၣ်တၢ်ကွံ, ခရံာ်ဖိအလုၢ်အလၢ်သ့ၣ်တဖၣ်န့ၣ် ပကဒိးန့ၢ်ဘၣ်ပဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး ခီဖျိလၢပဖးကစၢ်ယွၤအကလုၢ်ကထါအဃိန့ၣ် ပကဒိၣ်ထီၣ်ယိာ်ထီၣ်ဆူၣ်ထီၣ်လၢ ပတၢ်စူၢ်တၢ်နာ်ပူၤ, ပမ့ၢ်ပာ်ကွၢ်ဆၢၣ်မဲာ်ဒီး တၢ်လ့တၢ်ပစီ ဘၣ်ဆၣ်သနာ်က့န့ၣ် ပကအိၣ်ဂၢၢ်ဆိးကျၢၤ, ပသးဒ့ဒီအလီၢ်တအိၣ်ဘၣ်, ကဒုးဆူၣ်ထီၣ်ပှၤပဂံၢ်ပဘါန့ၣ် အဝဲန့ၣ် ကဘၣ် ပကဒိးန့ၢ်ဘၣ် ခီဖျိလၢပဖးလံာ်စီဆှံစ့ၢ်ကီးန့ၣ်လီၤ. ယမိၢ်တဲဒၣ် လၢညါခါန့ၣ် အဝဲကဖး ဖဲပဖိသၣ်အဆၢကတီၢ်န့ၣ် အဝဲကဖးလံာ်စီဆှံအဂီၢ် တၢ်ဆၢကတီၢ်တအိၣ်ဘၣ်. ဒီးယတဲအီၤ ယမ့ၢ်သံကွၢ်အီၤလံာ်စီဆှံအဆၢတဘီလၢ်လၢ်န့ၣ် အဝဲ ယကဘၣ်ကွၢ်ဃုဒံးလၢလံာ်စီဆှံပူၤဒံး အဝဲတဲဒၣ်. ဒီးယတဲအီၤ မိၢ်နမၤကစၢ်ယွၤတၢ်မၤဒီး နကဘၣ်ဖးကီးလံာ်စီဆှံလီၤသု, ဖးက့ၤဆီတလဲက့ၤနတၢ်ဆၢကတီၢ်ဆူ ဟ့ၣ်က့ၤလၢယွၤအအိၣ်ဒီး ယဟ့ၣ်ဂံၢ်ဟ့ၣ်ဘါအီၤဒ်သိးန့ၣ်ဒီး အဝဲတဲဒၣ်အဝဲဖးလံာ်စီဆှံ အခဲအံၤန့ၣ် အဝဲသး 80 ဘျဲၣ်အံၤ, ဘၣ်ဆၣ်ဒီးလၢ ဝီအတၢ်ဖံးတၢ်မၤန့ၣ် အဝဲမၤဝဲကဲဒီး အဝဲတဲဒၣ် မ့ၢ်လၢယဖးယွၤကလုၢ်ကထါအဃိဒီး တၢ်တဘှံးအသးဘၣ်, ယတၢ်အိၣ်ဆူၣ်အိၣ်ချ့ဂ့ၤ, တၢ်ဆူးတၢ်ဆါတအိၣ်ဒီးယၤနီတမံၤဘၣ်. အဝဲတဲဘၣ်ယၤ ခီဖျိလၢတၢ်ဖးလံာ်စီဆှံအဃိစ့ၢ်ကီးန့ၣ်လီၤ. ခီဖျိလၢအဝဲအိၣ်မူဒ်သိးန့ၣ်အဃိဒီး ပထံၣ်ဘၣ် ပှၤအဂၤဒုးတသ့ၣ်ညါဘၣ်ဆၣ်ဒီး ဖဲယကွၢ်ယမိၢ်ဒီး ယထံၣ်ဘၣ်လၢ ယွၤမၤတၢ်အဒိၣ်ဒီး ယွၤလီၣ်ဖျါထီၣ်အတၢ်အိၣ်မူခီဖျိလၢအီၤန့ၣ် ယထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤ တၢ်ဘျုးလီၤသးလၢတၢ်ဖးယွၤအကလုၢ်ကထါစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤလၢပကဘၣ်အိၣ်ကတဲာ်ကတီၤသးလၢယွၤအမုၢ်တနံၤအဂီၢ်န့ၣ် မ့ၢ်တၢ်ထုကဖၣ်လီၤ. တၢ်ထုကဖၣ်န့ၣ် ပသ့ၣ်ညါပှဲၤကိးဒံနီၢ်ဂၤဒဲးလီၤ. ယနီၢ်ကစၢ်ဒၣ်ယဲ ဖဲယဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤအဆၢဒိၣ်န့ၣ် ယကထုကဖၣ်ပျီၢ်မးပျီၢ်, တနံၤန့ၣ် ယဘါထုကဖၣ်လဲၤပှဲၤဝီဒီး ယတသ့ၣ်ညါဘၣ်. ဒီးယတၢ်အိၣ်မူအါတက့ၢ်န့ၣ် ယဘျုးလီၤသးလၢတၢ်ထုကဖၣ်လီၤ. ဘၣ်ဆၣ်ဒီး တုၤမ့ၢ်ယဘၣ်အိၣ်မုာ်မုာ်အီၣ်မုာ်မုာ်မံမုာ်အဆၢကတီၢ်န့ၣ် တၢ်ထုကဖၣ်န့ၣ် အဂံၢ်စၢ်ဘါစၢ်လီၤဝဲ, ယမၤဒၣ်ထဲတဘျီတခီၣ်န့ၣ် အိၣ်လၢမူခိၣ်ပပၢ်အိၣ်ဒီး ယမံဘၣ်ယသးစ့ၢ်ကီးန့ၣ်လီၤ. ဒီးယဆိကမိၣ်ထီၣ်က့ၤ တၢ်ထုကဖၣ်တခါအံၤ ယဘၣ်ဘျုးလီၤယသးအါမးလီၤ. ဒီးယဖိန့ၣ် ယဆှၢအီၤဆူကၠိတချုးလၢယဆှၢအီၤမိၢ်ယိာ်န့ၣ် ယဘါထုကဖၣ်န့ၢ်အီၤဝံၤမး ယဆှၢအီၤမိၢ်ယိာ်လီၤ. ဘၣ်တနံၤန့ၣ် မ့ၢ်လၢတၢ်ဆၢကတီၢ်စဲၤခံလၢ ယဂီၢ်အဃိဒီး ယတဘါထုကဖၣ်န့ၢ်အီၤဘၣ်. ဒီးအဝဲဘၣ်စ့ၢ်ကီးလၢအဝဲကဘၣ်ထီၣ်မိၢ်ကၠိၣ်သီသီဖိ ထီၣ်ကၠိသီသီဖိအဃိဒီး အဝဲဒၣ်ပျံၤတၢ်ဖုးတၢ် ဒီးတဲဒၣ် မိၢ်အံၤ ယတဘါဘၣ်ယွၤဒံးဧိၤ, ပကဘါယွၤ, ဒီးမ့ၢ်စ့ၢ်ကီး ဒီးယဘါထုကဖၣ်န့ၢ်အီၤ ဒီးယဆှၢအီၤကၠိလီၤ. တုၤမ့ၢ်အဝဲထီၣ်ကၠိပှဲၤထီၣ်တလါတဘျီ ပကဘၣ်တချုးပလဲၤကၠိန့ၣ် ပကဘါထုကဖၣ်လီၤ. ယကိးအီၤန့ၣ် တဲဒၣ်လၢ ယသးပ့ၤနီၣ်ဘၣ်ယသး. အဃိဒီး တၢ်သးပ့ၤနီၣ်ဘါထုကဖၣ်အံၤန့ၣ် တမ့ၢ်ထဲလၢပှၤသးပှၢ်လၢၤဘၣ်. ယဆိကမိၣ် ပှၤဖိသၣ်ဒၣ်လဲာ်န့ၣ် သးပ့ၤနီၣ်ဖဲမုၢ်ခုၣ်အဆၢကတီၢ်န့ၣ် သးပ့ၤနီၣ်အသးသ့ဝဲလီၤ. အဃိဒီးကစၢ်ခရံာ်စံးဝဲဒၣ် ဒ်သိးသုသုတလဲၤတုၤနုာ်ဆူတၢ်လ့ပစီအပူၤတဂ့ၤဒီး ဆိးသိဒီးဘါထုကဖၣ်, သးတမ့ၢ်အသးအိၣ်တၢ်, မ့မ့ၢ်တၢ်ဖံးတၢ်ညၣ်အဂံၢ်အဘါစၢ်လီၤ. အဃိဒီး လၢတၢ်ထုကဖၣ်အဂ့ၢ်န့ၣ် ပကဘၣ်မၤသပှၢ်ပှၢ်, ဘၣ်မနုၤအဃိလဲၣ်န့ၣ် စီၤပီလူးစံးဝဲဒၣ် ကိးသုသးတက့ၢ်, ဆီၣ်သီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၤရူၤအသိးန့ၣ် သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢအယူၢ်လီၤပှၤအဃိသတးန့ၣ်လီၤ. အဃိဒီးပကဘၣ်ဟ့ၣ်တၢ်ဆၢကတီၢ်, ဒီးပကဘၣ်ဘျုးလီၤပသးလၢ တၢ်ထုကဖၣ်န့ၣ် မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီလၢ ပကတဲာ်ကတီၤသးအဂီၢ်န့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤလီၤက့ၤပတၢ်စူၢ်တၢ်နာ်န့ၣ်လီၤ. ဖဲပတဲတၢ်ဟ့ၣ်ခီနီၤပတၢ်စူၢ်တၢ်နာ်န့ၣ် ယတအဲၣ်ဒိးတဲလၢ ပကမၤတၢ်သးခုကစီၣ် ဆူၣ်ဆူၣ်ဘှဲၣ်ဘှဲၣ် ဒိၣ်ဒိၣ်သွါသွါ ဆူကလဲၤဆူပှၤဂုၤပှၤဂၤအအိၣ် ထံလီၢ်ထံယံၤကီၢ်ယာ် ကီၢ်ဂၤအအိၣ် ယတအဲၣ်ဒိးတဲဒ်န့ၣ်ဘၣ်. မ့မ့ၢ်တခီန့ၣ် ကစၢ်ခရံာ်စံးဝဲဒၣ် မၢလီၤအပျဲၢ်အဘီၣ်တဖၣ်ဒီး လဲၤဆူ တဲဒၣ် လဲၤဆူပှၤကလုာ်အဂၤအအိၣ်တဂ့ၤ, လဲၤဆူၡၤမရံဖိအအိၣ်စ့ၢ်ကီးတဂ့ၤ, မ့မ့ၢ်လဲၤလၢပှၤအံၣ်စရ့လးဖိအအိၣ်, သိလၢအဟါမၢ်တဖုအအိၣ်တက့ၢ်. ဒ်န့ၣ်အသိး ပဝဲပဟံၣ်ဖိဃီဖိ ပနီၢ်ကစၢ်ဒၣ်ပဝဲ ပကမ့ၢ်သ့ၣ်သ့ၣ် သိသ့ၣ်တဖၣ်လၢအလီၤမၢ်စ့ၢ်ကီးန့ၣ်လီၤ. ပကဃုကွၢ်က့ၤပသိအလီၤမၢ်န့ၣ် မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. ယအဲၣ်ဒိးဟ့ၣ်ဂံၢ်ဘါလၢပကမၤတၢ်သးခုကစီၣ်လၢ ပတၢ်ဟ့ၣ်ခီဟ့ၣ်နီၤလီၤ ပတၢ်စူၢ်တၢ်နာ်န့ၣ် တမ့ၢ်ဆူတၢ်ဂုၤတၢ်ဂၤအအိၣ်ဘၣ်. ပကဟ့ၣ်ခီဟ့ၣ်နီၤဆူပဟံၣ်ဖိဃီဖိအဒိၣ်ကတၢၢ်န့ၣ် မ့ၢ်ယတၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤ. အဃိဒီး ဖဲပကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်န့ၣ် ပထံၣ်ဘၣ်လၢ ပၢ်သ့ၣ်တဖၣ် အဝဲသ့ၣ်တဖၣ် သိၣ်လိအဖိအယုၢ်လၢအဖိအလံၤ လၢတၢ်ဟ့ၣ်ခီဟ့ၣ်နီၤလီၤကစၢ်ယွၤအကလုၢ်ကထါ, ဒီးအဖိသ့ၣ်တဖၣ်န့ၣ် ဒ်သိးကမၤလိဘၣ်ကစၢ်ယွၤအကလုၢ်ကထါအဂီၢ်န့ၣ် ဘျါဃာ်န့ၢ်ဝဲဒၣ်လၢဟံၣ်ပူၤန့ၣ် လံာ်စီဆှံအဆၢသ့ၣ်တဖၣ်, ဒီးမ့ၢ်ထံၣ်ဘၣ်ဝဲဒၣ်ယွၤကကမၤတၢ်လၢအဝဲသ့ၣ်အပူၤအဂီၢ်န့ၣ် သိၣ်လိဝဲလီၤ. မ့မ့ၢ်ယၤတခီန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါမိၢ်တဖၣ်, မိၢ်တဖၣ်ကမၤတၢ်သးခုကစီၣ်လၢဟံၣ်အပူၤ, ပကဟ့ၣ်ခီဟ့ၣ်နီၤလီၤ ပတၢ်စူၢ်တၢ်နာ်လၢပဖိပလံၤအအိၣ်န့ၣ် မ့ၢ်တၢ်အကါဒိၣ်လီၤ. ပကဟ့ၣ်ခီဟ့ၣ်နီၤလီၤပတၢ်စူၢ်တၢ်နာ်လၢအဆၢကတီၢ်မတၤလဲၣ်. ယအဲၣ်ဒိးစံးယဲဒၣ်လၢ ဖဲလၢနအိၣ်ဒီးနဟုးနသးအခါဒၣ်လဲာ်န့ၣ် စးထီၣ်နတၢ်ဟ့ၣ်ခီဟ့ၣ်နီၤ နတၢ်စူၢ်တၢ်နာ်တက့ၢ်. ဒီးဖဲယဒၢအဆၢကတီၢ်န့ၣ် ယမၤဒ်သိးပမၤလိဘၣ်လၢ ခရံာ်ဖိတၢ်ကူၣ်ဘၣ်ကူၣ်သ့အသိးန့ၣ် ဒီးဒ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်အတၢ်ဃုထံသ့ၣ်ညါအသိးန့ၣ်ဒီး ယမၤ ယဖိ ယဒၢထီၣ်ယဖိအဆၢကတီၢ်န့ၣ် ယကတိၤပၠးကစၢ်ယွၤအကလုၢ်ကထါ ယကတိၤတၢ်ဒီးအီၤ, ဒီးဖဲန့ၣ်အဆၢကတီၢ်န့ၣ် ပှၤသးပှၢ်လၢဟံၣ်တဖၣ်ထံၣ်ဝဲဒၣ် ပဖိတအိၣ်ဒံးအဃိဒီး အဝဲသ့ၣ်ပျုၢ်ဖိလီၤ, ကိးပှၤလၢပျုၢ်ဖိလီၤ. ဘၣ်ဆၣ်သနာ်က့န့ၣ်ဒီး တၢ်ဝဲအံၤန့ၣ် ယအဲၣ်ဒိးတဲလၢတမ့ၢ်ပျုၢ်ဖိဘၣ်. တပှၤကူၣ်ဘၣ်ကူၣ်သ့သ့ၣ်တဖၣ်အတၢ်ဃုထံသ့ၣ်ညါအံၤန့ၣ် မ့ၢ်တၢ်အနီၢ်ကီၢ်လီၤ. ဘၣ်မနုၤဃိလဲၣ်န့ၣ် လံာ်စီဆှံစံးဝဲဒၣ် ဖဲနီၢ်မၤရံ ဒိးန့ၢ်ဘၣ် သးစီဆှံလၢကဒၢထီၣ်ဘၣ်သးစီဆှံဝံၤအလီၢ်ခံန့ၣ် အဝဲလဲၤဆူ နီၢ်အလံၤစဘ့းအဟံၣ်, ဒီးဖဲန့ၣ်အခါန့ၣ် အလံၤစဘ့းန့ၣ် ဒၢထီၣ်ဝဲဒၣ် 6 လါလံ. အလံၤစဘ့းဒၢထီၣ် 6 လါအဆၢကတီၢ်န့ၣ် အဝဲလဲၤတုၤလၢအဟံၣ်ဒီးထံၣ်ဝဲဒၣ်ဒီး နီၢ်အလံၤစဘ့းဒီးဆၢဂ့ၤဆၢဝါဝဲဒၣ်, ဒီးကတိၤဒိၣ်ဝဲဒၣ်, ဒီးနီၢ်အလံၤစဘ့းစံးဆၢက့ၤဝဲဒၣ်ဒ်အံၤ, မ့ၢ်လၢနတၢ်ကတိၤဒိၣ်အံၤအဃိဘၣ်ဒီး ယဖိလၢအအိၣ်လၢယဟၢဖၢပူၤန့ၣ် ဟူးဂဲၤဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. အဃိဒီးအဝဲအံၤန့ၣ် လံာ်စီဆှံအတၢ်မ့ၢ်တၢ်တီလီၤ. ပဖိသ့ၣ်တဖၣ် အိၣ်လၢပဒၢလီၢ်ပူၤဒၣ်လဲာ်န့ၣ် နၢ်ဟူပကလုၢ် ဒီးသ့ၣ်ညါပတၢ်ကတိၤစ့ၢ်ကီးန့ၣ်လီၤ. အဃိဒီး ပဘၣ်ဟ့ၣ်ခီဟ့ၣ်နီၤလီၤ ပတၢ်စူၢ်တၢ်နာ်သ့ၣ်တဖၣ် ပကစးထီၣ်ဖဲလဲၣ်, စးထီၣ်စ့ၢ်ကီးလၢ နအိၣ်လၢနဒၢလီၢ်ပူၤ, နဖိအိၣ်လၢနဒၢလီၢ်ပူၤလံၤလံၤန့ၣ်တက့ၢ်. တုၤမ့ၢ်အဒိၣ်ထီၣ်န့ၣ် နတဲအီၤမ့ၢ်တဂီၢ်လၢၤဘၣ်န့ၣ် ပကစဲၤခံန့ၣ်လၢပဂီၢ်လီၤ. အဃိဒီးလံာ်တၢ်ကတိၤဒိ အဆၢဒိၣ် 22 အဆၢဖိ 6 စံးဝဲဒၣ်, ဆှၢဖိဒံဖိသၣ်လၢကျဲဧိၤကပူၤဧိၤတက့ၢ်. ဒီးတုၤအသးပှၢ်ဒီးတဟးဖးဒီးအီၤဘၣ်. လံာ်စီဆှံတဆၢအံၤအိၣ်ဒၣ်တဒ့ဖိလီၤ. ဘၣ်ဆၣ်ဒီးအတယၢၢ်န့ၣ်ဃၢဒိၣ်မးလီၤ. ပကဘၣ်စးထီၣ်ဟ့ၣ်ခီဟ့ၣ်နီၤအသိၣ်လိသီလိအဝဲသ့ၣ်လၢအဝဲသ့ၣ်ဖိသၣ်လံၤလံၤလီၤ. တုၤအသးပှၢ်ထီၣ်န့ၣ် တၢ်စူၢ်တၢ်နာ်သ့ၣ်တဖၣ် တဒ့ဝံၤဒ့ဝီၤဘၣ်. ဘၣ်မနုၤဃိလဲၣ်န့ၣ် မုၢ်တနံၤအံၤ တၢ်လၢကမၤဟးဂီၤပတၢ်စူၢ်တၢ်နာ်, တၢ်လၢကထုးဖှၣ်ပှၤဒီးယွၤန့ၣ် အိၣ်ခိးပကျဲအါမးလီၤ. တၢ်ကီတၢ်ခဲ ပအိၣ်မူလၢတၢ်ကီတၢ်ခဲအဆၢကတီၢ်လီၤ. အဃိဒီးပဘၣ်ပလီၢ်ပသး ဒ်သိးပဖိတဖၣ်သုတတုၤလၢတၢ်ဟးဂီၤတဂ့ၤန့ၣ် မ့ၢ်တၢ်အကါဒိၣ်စ့ၢ်ကီးလီၤ. လၢတၢ်န့ၣ်အဃိ ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, လၢပကသဂၢၢ်ပကစၢ်အမုၢ်နံၤအဂီၢ်န့ၣ် ပကအိၣ်ကတဲာ်ကတီၤသး ခီဖျိလၢတၢ်ဖးလံာ်စီဆှံ, ခီဖျိလၢတၢ်ထုကဖၣ်, ခီဖျိလၢတၢ်ဟ့ၣ်ခီဟ့ၣ်နီၤအပူၤတက့ၢ်. ပမုၢ်နံၤတဖၣ်လီၤဂာ်ဒီးစီၤနိအၤအစိၤလီၤ. ကစၢ်ယွၤအကလုၢ်ကထါန့ၣ် ပှၤသ့ၣ်ညါကိးဒံနီၢ်ဂၤဒဲးလီၤ. ဘၣ်ဆၣ်ဒီးပှၤနာ်စှၤဝဲဒၣ်လီၤ. ပှၤတူၢ်လိာ်အီၤတၢ်စှၤလီၤ. ပှၤလၢစီၤနိအၤအစိၤန့ၣ် ပမ့ၢ်ကွၢ်က့ၤန့ၣ်ဒီး ပကထံၣ်ဘၣ်လၢ စီၤနိအၤအစိၤန့ၣ် ပှၤအါမး, ပှၤအါကလုာ်လၢတကနၣ်စီၤနိအၤအတၢ်ကတိၤသ့ၣ်တဖၣ်န့ၣ် ဒိးဘၣ်တၢ်စံၣ်ညီၣ်လီၤ. ဘၣ်ဆၣ်ဒီးပှၤအိၣ်ဝဲတဖုလၢအဒိးဘၣ်တၢ်အုၣ်က့ၤခီၣ်က့ၤအိၣ်ဝဲဒၣ်လီၤ. အဝဲန့ၣ်မ့ၢ်ဝဲဒၣ်စီၤနိအၤဒီးအဟံၣ်ဖိဃီဖိသ့ၣ်တဖၣ် ခီဖျိလၢအဝဲသ့ၣ်တဖၣ် ဒိကနၣ်စီၤနိအၤအကလုၢ်အဃိဒီး အဝဲသ့ၣ်ထူၣ်ဖျဲးဝဲဒၣ်လီၤ. ဒ်န့ၣ်အသိး ပဝဲကိးဒံနီၢ်ဂၤဒဲး ပမၤတၢ်လၢပဂံၢ်ပဘါတသ့ဘၣ်. ပတမ့ၢ်ပှၤတီပှၤလိၤစ့ၢ်ကီးဘၣ်. ပကမၤအဂီၢ်လၢပဂံၢ်ပဘါတန့ၢ်ဘၣ်အဃိဒီး ပကဘျုးလီၤပသးလၢကစၢ်ယွၤအပူၤ လၢပကသဂၢၢ်ပကစၢ်အမုၢ်နံၤအဂီၢ်တက့ၢ်. ပမိၢ်ပပှၢ်အထါစံးဝဲဒၣ်, မံနဝဲထဲန့ၣ်ဘၣ်လံ, ဂဲၤဆၢထၢၣ်ပှံၤခူၣ်လုၢ်ထံ, လၢပကသဂၢၢ်ပကစၢ်အမုၢ်နံၤအဂီၢ်, ကတဲာ်ကတီၤနသးဒ်သိးနကသဂၢၢ်နကစၢ်တက့ၢ်. မ်ယွၤဆိၣ်ဂ့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးတက့ၢ်. အၤမ့ၣ်. တၢ်ဒိၣ်တၢ်ထီကတၢၢ် တၢ်အဲၣ်ပပၢ်ကစၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. အဂ့ၢ်ဒ်လဲၣ်, ပတၢ်အိၣ်မူပူၤ နပာ်ပှၤလၢဖိအလီၢ်, ဒီးပကိးဘၣ်ဒံးနၤလၢပၢ် တုၤမုၢ်မဆါတနံၤအံၤ လၢပှၤမူသ့ၣ်တဖၣ်အသိးအကျါအဃိ, တၢ်ဘျုးဒိၣ်မးန့ၣ်လီၤ. လၢပတၢ်အိၣ်မူပူၤ ပမ့ၢ်ကွၢ်ပဝဲကိးဒံနီၢ်ဂၤဒဲး ပတၢ်လဲၤခီဖျိသ့ၣ်တဖၣ်, မုၢ်မဆါတနံၤအံၤ တၢ်အိၣ်သးမ့ၢ်ကီခဲ မ့ၢ်ဃံးကိၤဝဲထဲလဲၣ်ဘၣ်ဆၣ်သနာ်က့န့ၣ်န့ၣ်, ထီဘိပသ့ၣ်ညါလၢ ယွၤဒီတဒၢဃာ်ပှၤ, ဒီးပလဲၤပှဲၤဝဲဒၣ်ဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ယွၤအတၢ်အဲၣ်, ယွၤအတၢ်ခူဘံၣ်ကယာ်ဘၢအဃိ, တၢ်ဘျုးဒိၣ်မးန့ၣ်လီၤ. ယွၤပပၢ်ကစၢ်ဧၢ, နတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် ပဂံၢ်ထီၣ်ဒွးထီၣ်တလၢာ်ဘၣ်. မ်နံၤကဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ယွၤပပၢ်ကစၢ်ဧၢ, ကတီၢ်ဒီးနၣ်ရံၣ်ခဲကနံၣ်အံၤဒၣ်လဲာ် ပဝဲနဖိမုၣ်ဖိခွါသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်နၤ, ပကဃ့ထီၣ်ကိးထီၣ်တၢ်လၢနၤ, နဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤအဃိ တၢ်ဘျုးဒိၣ်မးန့ၣ်လီၤ. ဒီးနပာ်ပှၤလၢဖိအလီၢ် ဘၣ်ဆၣ်သနာ်က့ ပဝဲနဖိသ့ၣ်တဖၣ်န့ၣ် ထီဘိပအီၣ်ကလီနဘျုး ဒီးပမၤကမၣ်ဘၣ်နၤန့ၣ်လီၤ. လၢပတၢ်အိၣ်မူပူၤ ပသ့ၣ်ညါဒီးပမၤကမၣ်ဘၣ်နၤမ့ၢ်ဂ့ၤ, ပတသ့ၣ်ညါဒီးပမၤကမၣ်ဘၣ်နၤမ့ၢ်ဂ့ၤ အိၣ်ဝဲဒၣ်န့ၣ်လီၤ. ပျၢ်ကလီကွံာ်ကယဲၢ် မ့ၢ်ပတၢ်ဂံၢ်စၢ်ဘါစၢ် တၢ်သရူးကမၣ်ဒီးဒိကနၣ်လၢတၢ်ဃ့န့ၣ်တက့ၢ်. ယွၤပပၢ်ကစၢ်ဧၢ, ကတီၢ်ဒီးနၣ်ရံၣ်ခဲကနံၣ်အံၤ အိၣ်သ့ၣ်နီၣ်ဘၣ်ဝဲဒၣ်ပဝဲထံကီၢ်ခိၣ်နၢ်ပဒိၣ်ပပှၢ်သ့ၣ်တဖၣ်န့ၣ်လီၤ. မုၢ်မဆါတနံၤအံၤ အဝဲသ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ် ဒီးကဲခိၣ်ကဲနၢ်ဘၣ်လၢထံကီၢ်တဘ့ၣ်အံၤအပူၤဒၣ်လဲာ် ကမ့ၢ်ခိၣ်နၢ်သ့ၣ်တဖၣ် လၢသ့အဲၣ်ထံဖိကီၢ်ဖိသ့ၣ်တဖၣ် သ့ကွၢ်န့ၢ်တၢ်လၢထံဖိကီၢ်ဖိသ့ၣ်တဖၣ်အဂီၢ် ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်ကူၣ်သ့ တၢ်သ့ၣ်ညါနၢ်ပၢၢ် ဟဲခီဖျိအသးလၢယွၤကသ့အီၤန့ၣ် မၤစၢၤန့ၣ်တက့ၢ်. ပဆၢဂ့ၤဆၢဝါဘၣ်ပခိၣ်ပနၢ်ကိးဒံနီၢ်ဂၤဒဲး ကလၢပှဲၤဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးသးကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. မုၢ်မဆါတနံၤအံၤ လၢပထံပကီၢ်အပူၤ လၢတၢ်လဲၤခီဖျိကွၢ်ဆၢၣ်မဲာ်ဘၣ်ဃးဒီး COVID-19 အတၢ်ဆူးတၢ်ဆါဒၣ်လဲာ် ထံကီၢ်ခိၣ်နၢ်တနီၤ ဒီးပှၤလၢသူၣ်အိၣ်သးအိၣ်တၢ်တနီၤ ဒီးဘၣ်ဃးဒီးကသံၣ်သရၣ်သရၣ်မုၣ်သ့ၣ်တဖၣ် ဒီးပှၤလၢအမၤ volunteer သ့ၣ်တဖၣ်န့ၣ် အဝဲသ့ၣ်ဟ့ၣ်လီၤအသး ဟ့ၣ်လီၤအဂံၢ်အဘါ အတၢ်ကူၣ်သ့ အတၢ်ဆၢကတီၢ်သ့ၣ်တဖၣ် လၢလၢာ်ဆ့ဆ့န့ၣ်လီၤ. လၢအဝဲသ့ၣ်အတၢ်ဟ့ၣ်လီၤအသးအပူၤဒၣ်လဲာ် ယွၤဧၢ, ကဒိးန့ၢ်ဘၣ်တၢ်သူၣ်မံသးမုာ် လၢဟဲခီဖျိအသးလၢယွၤကသ့န့ၣ် မၤစၢၤန့ၣ်တက့ၢ်. ဒီးခီဖျိအဝဲသ့ၣ်ဟ့ၣ်လီၤဘၣ်အသးဒံးအဃိသတးဒီး ယွၤဧၢ, အဟံၣ်ဖိဃီဖိ ဒူၣ်ဖိထၢဖိလၢဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢဟဲခီဖျိအသးလၢယွၤကသ့န့ၣ် မၤစၢၤဘၣ်န့ၣ်တက့ၢ်. တကးဒံးဘၣ် ယွၤကဆိၣ်ဂ့ၤဘၣ်ဝဲဒၣ် မုၢ်မဆါတနံၤအံၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးအၢဆါသီလၢအိၣ်ထီၣ်အသးလၢမုၢ်မဆါတနံၤအံၤကိးဒံးနီၢ်ဂၤဒဲး အါဒၣ်တက့ၢ် အိၣ်စ့ၢ်ကီးဒီး တၢ်သူၣ် တၢ်ထံၣ်ဆံးလီၤသးသ့ၣ်တဖၣ် တၢ်သူၣ်တမုာ်သးတမုာ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ယွၤပပၢ်ကစၢ်ဧၢ, နကဆိၣ်ဂ့ၤဘၣ်ပှၤကိးဒံးနီၢ်ဂၤဒဲးလၢတၢ်လဲၤခီဖျိကွၢ်ဆၢၣ်မဲာ်တမံၤအပူၤ ကဒိးန့ၢ်ဘၣ်ဂံၢ်ဘါခူသူၣ်ဟဲခီဖျိအသးလၢယွၤ, ဒီးတၢ်ဆါတမံၤအံၤ ကလဲၤခီဖျိကွၢ်ဆၢၣ်မဲာ်မၤန့ၢ်မၤနၢၤဝဲဒၣ်လၢယွၤအဂံၢ်အဘါ လၢလၢပှဲၤပှဲၤကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤပပၢ်ကစၢ်ကဆိၣ်ဂ့ၤဘၣ်စ့ၢ်ကီးဒံး ပှၤအိၣ်ဝဲတနီၤလၢတၢ်လဲၤခီဖျိဝံၤလံ ဘၣ်ဆၣ်သနာ်က့ တမုၢ်တလၤလၢ နီၢ်ခိတၢ်အိၣ်သးသ့ၣ်တဖၣ်အိၣ်အါမးဒ်န့ၣ်လီၤ. ယွၤကဆိၣ်ဂ့ၤဘၣ်ပှၤကိးဒံးနီၢ်ဂၤဒဲးလၢတၢ်လဲၤခီဖျိကွၢ်ဆၢၣ်မဲာ်တမံၤညါအံၤအပူၤ, မ်သုတအိၣ်ဒီးတၢ်ပျံၤတၢ်ဖုးတဂ့ၤ, ထီဘိကအိၣ်စ့ၢ်ကီးဒီး သးအတၢ်သူၣ်ဒူသးဒူလၢဟဲခီဖျိအသးလၢယွၤကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဝဲဒၣ်လၢ ပထံပကီၢ်ပူၤ ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢဘၣ်ဃးဒီး cancer တၢ်ဆူးတၢ်ဆါမ့ၢ်ဂ့ၤ, TB တၢ်ဆူးတၢ်ဆါမ့ၢ်ဂ့ၤ, ဒီးတၢ်ဆူးတၢ်ဆါအဂုၤအဂၤလၢပတကိးထီၣ်ယဲၢ်ထီၣ်သ့ၣ်တဖၣ်အိၣ်အါမးန့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီး ကဲထီၣ်တၢ်သူၣ်လီၤဘှံးသးလီၤတီၤ လၢပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အဂီၢ်န့ၣ်လီၤ. ယွၤပပၢ်ကစၢ်ဧၢ, နကဒီတဒၢဃာ်အီၤ, ဒီးနကမၤဘျါက့ၤအီၤ, ခီဖျိနစိနကမီၤကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ဒီးပၢ်ယွၤဧၢ, ပအိၣ်စ့ၢ်ကီးလၢပထံပကီၢ်ပူၤ, အိၣ်စ့ၢ်ကီး ဒီးပှၤလၢအစိာ်နတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. လၢပှၤလၢအစိာ်နတၢ်သးခုကစီၣ်တၢ်ဖံးတၢ်မၤလၢ တၢ်လီၢ်ကိးတီၤဒဲး တဂၤဘၣ်တဂၤလၢအလီၢ်အကျဲသန့ၤဒၣ်ဝဲ, တၢ်လဲၤခီဖျိသ့ၣ်တဖၣ်တမ့ၢ်လၢကဒ်သိးဘၣ်, ဘၣ်ဆၣ်သနာ်က့ အတၢ်ဟ့ၣ်လီၤအသးလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤအံၤ, မ်သုတတ့ၢ်စၢ်လီၤအဂံၢ်အဘါတဂ့ၤ, တၢ်လဲၤခီဖျိသ့ၣ်တဖၣ် မံကီခဲဃံးကိၤထဲလဲၣ်ဘၣ်ဆၣ်သနာ်က့ ကမ့ၢ်ပှၤသ့ၣ်တဖၣ်လၢပာ်ဆူၣ်ထီၣ်အသးလၢယွၤ, ဒီးဒ်တၢ်တိာ်တၢ်ပညိၣ်ဒီးယွၤအတၢ်ဃုထၢအတၢ်ဟ့ၣ်လီၤတ့ၢ်လံအသးအသိးန့ၣ်, ကဟ့ၣ်လီၤဘၣ်ဒံးအသး တုၤတၢ်လၢတၢ်ပှဲၤတစုကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ယွၤပၢ်ကစၢ်ဧၢ, လၢပအိၣ်လၢထံကီၢ်တဘ့ၣ်ညါအံၤအပူၤ ပတၢ်ကရၢကရိသ့ၣ်တဖၣ်အိၣ်ဝဲဒၣ်, ပဝဲခရံာ်ဖိတၢ်ကရၢကရိသ့ၣ်တဖၣ် ဒ်အမ့ၢ်ဝဲ MCC, MBC ဒီး KBC သ့ၣ်တဖၣ်န့ၣ်လီၤ. တၢ်ကရၢကရိသ့ၣ်တဖၣ် မ့ၢ်တၢ်ကရၢကရိသ့ၣ်တဖၣ်လၢအဒိၣ်ဝဲ, ဒီးဒ်န့ၣ်အသိး ခိၣ်နၢ်သ့ၣ်တဖၣ်စ့ၢ်ကီး ဟ့ၣ်လီၤအသးလ့တူၢ်လ့တီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. ယွၤပၢ်ကစၢ်ဧၢ, တၢ်ကရၢကရိတမံၤတခါဘၣ်တခါ အဝဲသ့ၣ်အတၢ်ဟူးဂဲၤဖံးမၤသ့ၣ်တဖၣ် ပတနၢ်ပၢၢ်လီၤတံၢ်လီၤဆဲးဘၣ်ဆၣ်သနာ်က့န့ၣ်, တၢ်ခဲလၢာ်န့ၣ် မ့ၢ်ဒၣ်ထဲလၢတၢ်ဖံးသကိးမၤသကိးလၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤသတးဒီး ယွၤကဆိၣ်ဂ့ၤဘၣ်တၢ်ကရၢကရိ ကိးခါဒဲးအတၢ်ဟူးဂဲၤဖံးမၤတမံၤလၢ်လၢ်, တၢ်ကဲထီၣ်လိၣ်ထီၣ်ကအိၣ် တၢ်ဘၣ်လီၢ်ဘၣ်စး တၢ်ဘၣ်ဘျိးဘၣ်ဒါကအိၣ်ကသ့အဂီၢ်န့ၣ် မၤစၢၤန့ၣ်တက့ၢ်. လီၤဆီဒၣ်တၢ် ပဝဲပှၤကညီဘျဲၣ်ထံခဝ့ၡၢၣ် မုၢ်မဆါတနံၤအံၤ တၢ်လဲၤခီဖျိသ့ၣ်တဖၣ်လၢအါနံၣ်အါလါအတီၢ်ပူၤလံ. ယွၤဆိၣ်ဂ့ၤ ယွၤစိာ်ဆှၢခီဖျိအီၤ အိၣ်သူၣ်လီၤအသးလၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒီးယွၤအတၢ်ပၢဆှၢအဖီခိၣ်န့ၣ်လီၤ. ပဆၢဂ့ၤဆၢဝါဘၣ် ဒီးအိၣ်သ့ၣ်နီၣ်ဘၣ်ဝဲဒၣ် ခဝ့ၡၢၣ်ခိၣ်နၢ်သ့ၣ်တဖၣ် ကိးဒံနီၢ်ဂၤဒဲး တဂၤဘၣ်တဂၤ လၢအလီၢ်အကျဲအသန့ၤဒၣ်ဝဲ အိၣ်စ့ၢ်ကီးဒီးတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပထံၣ်ဘၣ် ပသ့ၣ်ညါဘၣ် ပခိၣ်ပနၢ်သ့ၣ်တဖၣ် လၢအလီၢ်အကျဲသန့ၤဒီးအတၢ်ဖံးတၢ်မၤဒၣ်ဝဲန့ၣ်န့ၣ် တဘျီတခီၣ်ဒၣ်လဲာ် လီၤဘှံးလီၤဘှါအိၣ်ဝဲဒၣ်န့ၣ်လီၤ. ယွၤဧၢ, သးကညီၤဒီးဟ့ၣ်ဆူၣ်ထီၣ်ဘၣ်အဝဲသ့ၣ်အဂံၢ်အဘါ လၢမုၢ်မဆါတနံၤအံၤ တၢ်ဖံးတၢ်မၤလၢမဲာ်သကိးမဲာ်မ့ၢ်တထံၣ်လီၤဘၣ်အသး ဘၣ်ဆၣ်သနာ်က့ လၢကလံၤကျိၤန့ၣ် အဝဲသ့ၣ်ဘၣ်ထံၣ်လိာ်အသးထီဘိ ဒီးဘၣ်ဖံးသကိးမၤသကိးထီဘိန့ၣ်လီၤ. တၢ်ထံၣ်လိာ်သးအပူၤဒၣ်လဲာ် တၢ်ခဲလၢာ်တၢ်ဘၣ်လီၢ်ဘၣ်စး တၢ်ဘၣ်ဘျိးဘၣ်ဒါကအိၣ်, တၢ်ဂ့ၢ်တၢ်ကျိၤ တၢ်ဖံးတၢ်မၤလၢသုးကျဲၤဖံးမၤဝဲတမံၤလၢ်လၢ်စ့ၢ်ကီး တၢ်ကဲထီၣ်လိၣ်ထီၣ်ကအိၣ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤန့ၣ်တက့ၢ်. ခိၣ်နၢ်ကိးဒံနီၢ်ဂၤဒဲး ကလၢပှဲၤဒီးတၢ်ကူၣ်သ့ တၢ်ထံၣ်စိ လၢဟဲခီဖျိအသးလၢယွၤ ကပှဲၤဒီးဂံၢ်ဒီးဘါကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ယွၤကဆိၣ်ဂ့ၤဘၣ်စ့ၢ်ကီးဒံး ကီၢ်အဘ့ၣ် 20 ခိၣ်နၢ်သ့ၣ်တဖၣ်ကိးဒံနီၢ်ဂၤဒဲး ဒီးပှၤလၢဟ့ၣ်လီၤအသးလၢ ကီၢ်တဘ့ၣ်ဘၣ်တဘ့ၣ် ကယဲၢ်မ့ၢ် တၢ်အိၣ်ဖှိၣ်တဖုဘၣ်တဖု တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢတၢ်ပာ်ဖှိၣ်မၤသကိးတၢ်လၢမုၢ်မဆါတနံၤညါအံၤအပူၤ မတၤတဂၤမးတထံၣ်သ့ၣ်ညါဆိဝဲဒၣ်ခါဆူညါတၢ်လၢကမၤအသးအပူၤဒၣ်လဲာ် ပှၤကိးဒံနီၢ်ဂၤဒဲး အသူၣ်ကံၢ်သးလဲပူၤန့ၣ် ကပှဲၤဒီးတၢ်အဲၣ်ယွၤ, ကပှဲၤဒီးတၢ်သးခု လၢတၢ်ပာ်ဖှိၣ်မၤသကိးဘၣ်တၢ်လၢယွၤအတၢ်ဖံးတၢ်မၤအပူၤကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ဒီးခိၣ်နၢ်သ့ၣ်တဖၣ်တသ့ဖဲအသ့ အဝဲသ့ၣ်ဂုာ်ကျဲးစၢးဝဲ ဒ်တၢ်အိၣ်သးသ့ၣ်တဖၣ်ဆီတလဲထီၣ်အသးအသိးန့ၣ်န့ၣ် ခိၣ်နၢ်ကိးဒံနီၢ်ဂၤဒဲးအတၢ်သုးကျဲၤအပူၤ ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ အိၣ်စ့ၢ်ကီးဒီးတၢ်ပာ်သးလဲၢ်လဲၢ် တၢ်နၢ်ပၢၢ်ဆၢလိာ်သး ဒီးကပာ်ဖှိၣ်မၤသကိးတၢ်အဂ့ၤလဲၣ်ကတဲာ်ကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဝဲဒၣ်ကီၢ်အဘ့ၣ် 20 တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်န့ၣ် အိၣ်စ့ၢ်ကီးဒီးအတၢ်ဖံးအီၣ်မၤအီၣ်လၢနီၢ်ခိတကပၤစ့ၢ်ကီးအိၣ်ဝဲဒၣ်န့ၣ်လီၤ. နီၢ်ခိတၢ်ဖံးအီၣ်မၤအီၣ်ဒ်အမ့ၢ်တၢ်သူၣ်တၢ်ဖျး တၢ်ဘူၣ်အီၣ်ဘူၣ်အီ တၢ်ကူၣ်တၢ်ကၤ တၢ်ဖံးတၢ်မၤအကလုာ်ကလုာ်မ့ၢ်မ့ၢ်လၢအဝဲသ့ၣ်ဖံးမၤန့ၣ် တနီၤနီၤဒီးကဘၣ်လီၢ်ဘၣ်စးဝဲ တနီၤနီၤဒီးတဘၣ်လီၢ်ဘၣ်စးန့ၣ် ကအိၣ်ဝဲဒၣ်န့ၣ်လီၤ. ယွၤပပၢ်ကစၢ်ဧၢ, နကဆိၣ်ဂ့ၤဘၣ် အဝဲသ့ၣ်အတၢ်ဖံးအီၣ်မၤအီၣ်လၢနီၢ်ခိတၢ်ဖံးတၢ်မၤသ့ၣ်တဖၣ်အံၤန့ၣ် ခီဖျိယွၤအတၢ်ဆိၣ်ဂ့ၤသပှၢ်ပှၢ်ဒီး အဝဲသ့ၣ်ကဒိးန့ၢ်ဘၣ်ဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢတၢ်ဖံးအီၣ်မၤအီၣ်သ့ၣ်တဖၣ်အပူၤ, လၢတၢ်ဖံးအီၣ်မၤအီၣ်တၢ်ကီတၢ်ခဲမ့ၢ်အိၣ်ထဲလဲၣ်ဘၣ်ဆၣ်သနာ်က့ ခီဖျိယွၤအတၢ်ဒုးမံသူၣ်မံသးဒီးကဒိးန့ၢ်ဘၣ်တၢ်သူၣ်မံသးမုာ်ကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး တဂၤဘၣ်တဂၤလၢအလီၢ်အကျဲသန့ၤဒၣ်ဝဲန့ၣ် ကအိၣ်စ့ၢ်ကီးဒီး တၢ်စူၢ်တၢ်နာ်အဂၢၢ်အကျၢၤလၢမုၢ်မဆါတနံၤအံၤ တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အပူၤကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ယွၤပၢ်ကစၢ်ကဆိၣ်ဂ့ၤဘၣ်ဝဲဒၣ် ပသ့ၣ်ညါဘၣ်န့ၣ်လီၤ. လၢပအိၣ်လၢထံကီၢ်တဘ့ၣ်ညါအပူၤ ပအိၣ်စ့ၢ်ကီးဒီးဝဲဒၣ်ပှၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး လၢနီၢ်ခိတၢ်ဂံၢ်စၢ် နီၢ်ခိတၢ်အိၣ်ဆူၣ်အိၣ်ချ့သ့ၣ်တဖၣ် မ့ၢ်လၢမ့ၢ်ပှဲၤဘၣ်ဆၣ်သနာ်က့ နီၢ်သးတကပၤစ့ၢ်ကီး လီၤထွံလီၤယွၤသ့ၣ်တဖၣ်အိၣ်အါမးန့ၣ်လီၤ. ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ် ပှၤကိးဒံနီၢ်ဂၤဒဲး လၢဘၣ်ကွၢ်ဆၢၣ်မဲာ်ဒီး နီၢ်သးအတၢ်ဂံၢ်စၢ်ဘါစၢ် လၢတနီၤနီၤဒၣ်လဲာ်တသ့ၣ်ညါလီၤအသးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ယွၤဧၢ, မိၢ်ဃီအစု နီၢ်ဂီၤထံးမဲာ်ညါ ဒီးကမ့ၢ်ပှၤသ့ၣ်တဖၣ်လၢဃၣ်လိၤက့ၤတၢ်အိၣ်မူပူၤ, ဒီးကအိၣ်မူဘၣ်လၢတၢ်အိၣ်မူအသီလၢ ယွၤ တၢ်အိၣ်မူ မုၢ်လၢ်သးခုလၢယွၤအဂၢၢ်ပူၤကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ် မုၢ်မဆါတနံၤအံၤ ခီဖျိတၢ်ဆူးတၢ်ဆါအိၣ်ထီၣ်အသးအဃိသတးန့ၣ်န့ၣ် လံာ်စီဆှံကၠိအါဖျၢၣ် အဝဲသ့ၣ်တအိးထီၣ်ဘၣ်ကၠိဘၣ်န့ၣ်လီၤ. အိၣ်သ့ၣ်နီၣ်ဘၣ်လံာ်စီဆှံကၠိကိးဖျၢၣ်ဒဲး, ကၠိခိၣ်ကၠိနၢ်, ကၠိမိၢ်ပၢ်သရၣ်သမါ ပှၤမၤသကိးတၢ်ကိးဒံနီၢ်ဂၤဒဲး, အဝဲသ့ၣ်ပသ့ၣ်ညါဘၣ်လၢတနီၤ ဒီးဘၣ်ကူၣ်ထီၣ်ဖးလီၤကျဲလၢကသိၣ်လိတၢ်လၢကလံၤကျိၤအဂီၢ် တနီၤဒီးသိၣ်လိနဲၣ်ယူၤတ့ၢ်လံန့ၣ်လီၤ. ယွၤကဆိၣ်ဂ့ၤဘၣ် ကၠိကိးဖျၢၣ်ဒဲး အတၢ်ဟူးတၢ်ဂဲၤတမံၤလၢ်လၢ် ခဲလၢာ်န့ၣ် ကမ့ၢ်ဒၣ်ထဲလၢယွၤပၢဆှၢ, ဒီးတၢ်ခဲလၢာ်န့ၣ် တဆီဘၣ်တဆီ ကတီၢ်ဒီးနၣ်ရံၣ်ခဲကနံၣ်အံၤ တၢ်ဘၣ်လီၢ်ဘၣ်စးမ့ၢ်တအိၣ်ဘၣ်ဆၣ်သနာ်က့ တဆီဘၣ်တဆီန့ၣ် တၢ်ဘၣ်လီၢ်ဘၣ်စးသ့ၣ်တဖၣ်ကအိၣ်ကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤန့ၣ်တက့ၢ်. ကၠိဖိကိးဒံနီၢ်ဂၤဒဲးစ့ၢ်ကီး ကမၤလိသကိးဘၣ်တၢ် လၢတၢ်သူၣ်ဆူၣ်သးဂဲၤအပူၤကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဝဲဒၣ်လၢတီၤကၠိ တနံၤညါအတီၢ်ပူၤ တီၤကၠိ ပှၤလၢအမၤလိတၢ်ကၠိဖိမုၣ်ခွါကိးဒံနီၢ်ဂၤဒဲး တဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိမၤဒိးတၢ် အဆၢကတီၢ်ဒၣ်လဲာ် လၢဟံၣ်ဃီအပူၤကမ့ၢ်ပှၤသ့ၣ်တဖၣ်လၢမၤလိန့ၢ်တၢ် လၢဘၢၣ်ကဝီၤခိၣ်ဃၢၤအပူၤကမ့ၢ်ပှၤသ့ၣ်တဖၣ်လၢမၤလိန့ၢ်တၢ်ကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်ပဝဲနဖိနလံၤသ့ၣ်တဖၣ်ကိးဒံနီၢ်ဂၤဒဲး, မုၢ်မဆါတနံၤညါအံၤ နတၢ်ကစီၣ် ဒီးနကလုၢ်ကထါလၢဒုးသ့ၣ်နီၣ်ပှၤလၢ ကစၢ်ဟဲက့ၤမုၢ်တနံၤအံၤ ပကသဂၢၢ်အီၤဒ်လဲၣ်အသိးန့ၣ်န့ၣ် ပဝဲလၢပနၢ်ဟူ ဒီးလၢပတၢ်အိၣ်မူပူၤခါဆူညါ ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢ မ့ၢ်ပှၤသ့ၣ်တဖၣ်လၢဖးလံာ်စီဆှံတုၤဒၣ်လဲာ် ပထံၣ်လီၤက့ၤပနီၢ်ကစၢ်ဒၣ်ဝဲ ပတၢ်အိၣ်သး ပတၢ်ပာ်သူၣ်ပာ်သးထံထံဆးဆး ဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢ ဃ့ထုကဖၣ် တၢ်ထုကဖၣ်သ့ၣ်တဖၣ်အံၤ သုတမ့ၢ်တၢ်ထုကဖၣ် ထုကဖၣ်ဝံၤထုကဖၣ်ကဲဒၣ်တဂ့ၤ, မ့ၢ်တခီတၢ်ထုကဖၣ်အဂံၢ်ဝဲအံၤ ကဆူၣ် ထီၣ်အါန့ၢ်ဒိၣ်န့ၢ်အလီၢ်ကသ့အီၤန့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိး ပဝဲပမ့ၢ်ဝဲဒၣ် ဘျၢထံခရံာ်ဖိသ့ၣ်တဖၣ်အသိး ပတၢ်အိၣ်မူ ပကဆၢထၢၣ်ဂၢၢ်ကျၢၤဘၣ်ဝဲဒၣ်လၢ ဘျၢထံခရံာ်ဖိအတၢ်စူၢ်တၢ်နာ် တၢ်မ့ၢ်တၢ်တီအဖီခိၣ်, ဒီးပတၢ်စူၢ်တၢ်နာ်တမံၤအံၤပူၤဒၣ်လဲာ် ပကဟ့ၣ်ခီနီၤလီၤဘၣ်ဆူ ပဝဲဒူၣ်ဖိထၢဖိ ဒီးတကးဒံးဘၣ် ခိၣ်ဃၢၤတဆီဘၣ်တဆီ လၢထံကီၢ်တဘ့ၣ်အံၤအပူၤကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ယွၤပပၢ်ကစၢ်ဧၢ, ပဝဲနဖိမုၣ်ဖိခွါကိးဒံၣ်နီၢ်ဂၤဒဲး ထီဘိတဘိယူၢ်ဃီန့ၣ်န့ၣ် ပဒိကနၣ်နကလုၢ်ကထါလီၤ. ဘၣ်ဆၣ်သနာ်က့ ပတၢ်အိၣ်မူအပူၤန့ၣ်န့ၣ် အါဒၣ်တက့ၢ်လၢ ပတမူထွဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤသးကညီၤပှၤ ဒီး ဒုးမူပှၤလၢနကလုၢ်ကထါစီဆှံတၢ်မ့ၢ်တၢ်ပူၤကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ပတၢ်ပာ်သူၣ်ပာ်သးသ့ၣ်တဖၣ်ခဲလၢာ်န့ၣ် အိၣ်ဒၣ်လၢနစုပူၤန့ၣ်လီၤ. ဒီးပတၢ်ပာ်သူၣ်ပာ်သးသ့ၣ်တဖၣ်အံၤ ပၢပၢၤအီၤ ဆှၢခီဖျိအီၤန့ၣ်တက့ၢ်. ယွၤကဆိၣ်ဂ့ၤဘၣ်စ့ၢ်ကီးဒံး ကယဲၢ်မ့ၢ်မုၣ်ကမဲဖိၣ်ဃဲပှၤအီၣ်တလၢအီတလၢတကူဘၣ်သိးဘၣ်ကိးဒံၣ်နီၢ်ဂၤဒဲး, ဒ်န့ၣ်အသိးပှၤလၢဘၣ်ဟးဃ့ၢ်မှံဟးဖျိး ကိးဒံၣ်နီၢ်ဂၤဒဲး, ယွၤကဒီသဒၢဃာ်အီၤ, ဒ်န့ၣ်အသိး ယွၤကလုၢ်အီၣ်လုၢ်အီအီၤ, ကလၢပှဲၤဒီးယွၤအတၢ်လုၢ်အီၣ်လုၢ်အီကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. ယွၤပပၢ်ကစၢ်ဧၢ, နကဆိၣ်ဂ့ၤဘၣ်ဝဲဒၣ် လၢကတီၢ်ဒီးနၣ်ရံၣ်ခဲကနံၣ်အံၤ ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤ, ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်န့ၣ် ပသ့ၣ်ညါဝဲဒၣ် ပှၤတနီၤနီၤတၢ်အိၣ်မူဃံးကိၢ်အါမးဘၣ်ဆၣ်သနာ်က့န့ၣ်န့ၣ် တုၤမုၢ်မဆါတနံၤအံၤဒၣ်လဲာ် ပလၢပှဲၤဒီးနတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိ တၢ်ဘျုးဒိၣ်မးန့ၣ်လီၤ. ပဝဲနဖိနလံၤကိးဒံၣ်နီၢ်ဂၤဒဲး ပတၢ်အိၣ်မူပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢ သ့ထံၣ်နတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, သ့ဂံၢ်ထီၣ်ဒွးထီၣ်နတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပတၢ်အိၣ်မူအါန့ၢ်ဒိၣ်န့ၢ်အလီၢ်ကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤန့ၣ်တက့ၢ်. ယွၤပပၢ်ကစၢ်ဧၢ, ပဝဲကိးဒံၣ်နီၢ်ဂၤဒဲး နထံၣ်နသ့ၣ်ညါပတၢ်ပာ်သူၣ်ပာ်သးဒီးပတၢ်လိၣ်သ့ၣ်တဖၣ်န့ၣ်လီၤ. တၢ်လၢဃ့ထီၣ်ကိးထီၣ်တၢ်လၢနၤန့ၣ်န့ၣ် တချုးလၢပဃ့တၢ်လၢနၤဒံးဘၣ်ဒီး နကတဲာ်ကတီၤန့ၢ်ပဝဲကိးဒံၣ်နီၢ်ဂၤဒဲး တၢ်ဆိၣ်ဂ့ၤလီခီသ့ၣ်တဖၣ်ပှဲၤလုာ်ကွံာ်အဃိဒီးတၢ်ဘျုးဒိၣ်မးန့ၣ်လီၤ. တၢ်ခဲလၢာ်လၢပဃ့ထီၣ်ကိးထီၣ်တၢ်လၢနၤန့ၣ် တမ့ၢ်လၢပဂ့ၢ်ပဝါအဃိဘၣ်. တၢ်ခဲလၢာ်န့ၣ် ဒိးသန့ၤထီၣ်အသးလၢသိဖိယ့ၣ်ၡူးခရံာ်မံၤ, ဒီးဃ့တၢ်လၢနၤဒီးအးလီၤပဝဲကိးဒံၣ်နီၢ်ဂၤဒဲး ပတၢ်အိၣ်မူဆူနစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢ်ယွၤလၢမူခိၣ်ဧၢ, အၤမ့ၣ်.